ခဲအံၤန့ၣ် အဝဲ ဖါတံၢ်မ့ၢ်အီၤလဲၤဒီး KNU စးထီၣ်ဂဲၤလိာ်ကွဲထံရူၢ်ကီၢ်သဲးလံ. ကွၢ်သးကွၢ်, ဒီးအိၣ်သးဆူမဲာ်ညါကမၤသးဒ်လဲၣ်, ကွၢ်သကိး. အဃိသတးန့ၣ် မ့ၢ်လၢဖါတံၢ်မ့ၢ်အီၤလဲၤဒီး ဖါတံၢ် KNU ဒုးမၤဝဲဒၣ် ဖါတံၢ် SAC ဒီးဖါတံၢ် KNU ဒုး မ့ၢ်နၢၤတဂၤဒုး dollar လၢ billion မး. တၢ်ခဲဒုးခီပညီပဟ့ၣ်အဒိတ့ၢ်လီၤဒုး ခီပညီမ့ၢ်နၢၤပတီၢ်ဒုး ကမၤနီၤ ဖဲညါကိးကံလိ 10 ဧါ န့ၣ်နီၤ, ပှၤကျဲဖျဲလီၤ. ပှၤဂဲၤထံရူၢ်ကီၢ်သဲးန့ၣ် အဝဲအိၣ်အကလုာ်ကလုာ်မး. တၢ်လၢထံရူၢ်ကီၢ်သဲးန့ၣ်မ့ၢ်ဒၣ်တၢ်ဒုးတၢ်ယၤတခါလီၤ. ဒီးလၢအဝဲန့ၣ်တၢ်ပြၢလိာ်သးန့ၣ်မ့ၢ်တၢ်ဒုးတၢ်ယၤတခါလီၤ. လၢပှၤကလုာ်ကလဲၤတၢ်ဆူမဲာ်ညါအဂီၢ်, နကဆှၢထီၣ်နပှၤကလုာ်, နကန့ၢ်ဘၣ်က့ၤမုၢ်ပှၢ်န့ၣ် လိၣ်ဘၣ်ခိၣ်လိၣ်ဘၣ်နၢ်ယံၤလီၤ. အဃိသတးက့ၤမုၢ်ပှၢ်မ့ၢ်ထီၣ်ဘးမးန့ၣ် လိၣ်ဘၣ်ခိၣ်လိၣ်ဘၣ်နၢ်န့ၣ်မး, လိၣ်ဘၣ်တဲအီၤ, မၤလံ အဝဲန့ၣ်မၤလံ. အဃိသတးန့ၣ်န့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်န့ၣ် တဘျီတခီၣ်န့ၣ် ဒ်သိးပှၤကွံကံဘၣ်ဆၢန့ၣ် အဃိသတးန့ၣ် ဖါတံၢ် SAC န့ၣ်န့ၣ် ကွံကံလီၤ. ထီၣ်ဒုးအီၣ်ကလီကစ့ဖဲလၢ် ဝဲ လီၤဘၣ်, ပဝဲဒုး တၢ်လၢထံရူၢ်ကီၢ်သဲးန့ၣ် ပှၤဂ့ၤယဲလီၤ. ကဲ ပှၤကွၢ်တၢ်ဖိ ဝဲပကဒုးပကဲကမျၢၢ်လီၤမး, တဲဒၣ်တၢ်ခွဲးတၢ်ယာ်တအိၣ်ဒီးနီတမံၤဘၣ်, အိၣ်က့ၤလၢဘၣ်ဒိတၢ်ဂီၤ, အိၣ်လီၤဘၣ်တဲအီၤတၢ်လၢ YouTube လီၤ ဟဲမၤလံ, ကွၢ်သးကွၢ် အဝဲဒုး ပှဲၤထံပှဲၤကီၢ် ကၠီၣ်သူကဘၣ်ပာ်သု စဲတဂ့ၤတဲနၤ, လဲၤလီၤလီၤဝဲဒၣ်, စဲတဂ့ၤ, မ့မ့ၢ်ယၤဒုး ယကမၤထီၣ်ဂ့ၤအီၤလၢဖဲန့ၣ် ယကမၤအီၤဒ်န့ၣ် ယကမၤအီၤဒ်န့ၣ်လီၤ. ပှၤတၢၢ်န့ၣ်လဲၤလီၤအီၤတကျၢၤယဲဘၣ်. တၢ်လၢထံရူၢ်ကီၢ်သဲးန့ၣ် ပအိၣ်လၢတၢ်ချၢန့ၣ် ပကွၢ်ကၠိဖျါဘၣ် ဒ်သိးလီၤပှၤထိဘီကစဲးလီၤ. အမၤထိကန့ၣ် မၤထိကန့ၣ်, တုၤလၢလဲၤလီၤဘျီ ပှၤထိသးမ့ၢ်ညိအနါညိဒီး, ကၠီဖဲလံ ဒ်သိးန့ၣ်ပှၤထိဘီန့ၣ်ယဲန့ၣ်လီၤ. ကန့ၣ်သု ဖီၣ်ကန့ၣ် ခီထူကန့ၣ်သု, ဒ်သိးန့ၣ်က့ အဝဲန့ၣ်တုၤလၢတၢ်တပှၢ်တၢၢ်ဘီတကျၢၤတကျံလၢၤနီတမံၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ဒ်သိးပှၤဂဲၤက့ၤန့ၣ်အခါန့ၣ် ပှၤထီၣ်ဒၣ်တၢ်ခါအံၤန့ၣ် နကွၢ်န့ၣ်ဘၣ်ထီၣ်ကန့ၣ်ကန့ၣ်ကွၢ်ဖျါမး, တုၤလၢနလီၤတပှၢ်တၢၢ်လၢကမၤက့ၤအီၣ်ကဒါက့ၤထီၣ်လီၢ်ခံဘၣ်. အဃိသတးကဲအီၤတၢ်ကီတၢ်ခဲ ဒ်သိးပှၤမၤထံရူၢ်ကီၢ်သဲးန့ၣ်ကန့ၣ်လီၤ. လၢထံရူၢ်ကီၢ်သဲးန့ၣ် တဘျီတခီၣ်န့ၣ် အဝဲ ကဲဒၣ်သးကလီၤမး, နအိၣ်လၢတၢ်ချၢန့ၣ် ဘၣ်မၤဒ်လဲၣ်နကွၢ်ဖျါ, တုၤလၢနအိၣ်နီၢ်ကီၢ်လၢအသဲအဝဲဘျီန့ၣ် ပကတဲလၢ ကဲအီၤတၢ်ကီတၢ်ခဲ ကန့ၣ်အိၣ်ဒီဒူၣ်မး. အဃိသတးန့ၣ် တၢ်လၢက့န့ၣ်မ့ၢ်ဒၣ်ထံရူၢ်ကီၢ်သဲးအတၢ်မၤလီၤမး. အဃိသတးန့ၣ် တဘျီတခီၣ်န့ၣ် ဘံယဲန့ၣ် ဒီတဒၢယပယီၤလၢာ် ကန့ၣ်လီၤ. တဘျီတခီၣ်လၢ ပအဲၣ်ဒိးတဲန့ၣ်မး, ခီပညီတဘျီတခီၣ်န့ၣ် ပတဲလၢပအဲၣ်ပပှၤကလုာ်လီၤ. နလၢပတၢ်စံးတၢ်ကတိၤဖိ အဖီခိၣ်နီၢ်နီၢ်နထီၣ်ကိးန့ၣ် ဒ်သိးနကမၤတၢ်အဂီၢ်လီၤမ့ၢ်ဧါ. မ့ၢ်ဝဲ, ဝဲကဲဝဲ BGF နတချုးလီၤဝဲ အဝဲန့ၣ် နထဲဘၣ်နီတကၠိလီၤ. မ့မ့ၢ်ယၤဟီဒီး ယတထဲယၤန့ၣ်ဘၣ်. အအံၤန့ၣ် နကွၢ်လီၤန့ၣ်ဖျါမး ယအဲၣ်ဒိးတဲ, တၢ်လၢပှၤဂဲၤထံရူၢ်ကီၢ်သဲးန့ၣ် ကအံၤလီၤ. အဝဲန့ၣ် အခီကဲန့ၣ်နဂၤလဲၤလဲၤ တၢ်န့ၣ်မ့ၢ်အဝဲခံဖျၢၣ်န့ၣ်, နမ့ၢ် နမ့ၢ်အဆိတဖျၢၣ် ကီၢ်ဆိကသးကသး, နတၢ်ခံဖျၢၣ်န့ၣ် တလီၤဆီဒီးခိၣ်အသိလဲၤထီၣ်တၢ်လီၢ်လၢ ပှၤကညီထီၣ်တၢ်လီၢ်တနံၤန့ၣ်, လဲၤထီၣ်ခီလီသံခီလီလၢတမၤန့ၣ် ပယီၤကျိနီတခိၣ်တၢ်ဂ့ၤဟီ, အဝဲခိၣ်နူာ် လၢဝဲ ခိၣ်နူာ် ကဝံၤလီၤလံ. အဃိသတးန့ၣ် ပှၤဂဲၤထံရူၢ်ကီၢ်သဲးကွၢ်သးဘၣ်တဘျီ, တၢ်ဝဲန့ၣ်မ့ၢ်တၢ်တခါလၢပှၤကညီကြၢးကိးဂၤဒဲးကဘၣ်ဆိကမိၣ်, ပအိၣ်လၢတၢ်ချၢန့ၣ် ပကွၢ်ဖျါမး, တုၤလၢတပှၢ်တၢၢ်နလီၤယ့ကၠီဘျီန့ၣ် နအံၣ်အိၣ်ဖဲလဲၣ် နဆံးအိၣ်ဖဲလဲၣ်, ကန့ၣ်လီၤ. ဒ်သိးလီၤနကသူၣ်အီၤဟံၣ်ဖိဃီ ပှၤတဂၤဒီမါဝၤခံဂၤအ့ၣ်လိာ်သး, တုၤလၢဆီဟံၣ်ဆီဃီတပှၢ်တၢၢ်အ့ၣ်လိာ်သးနးဒိၣ်နၤန့ၣ်က့ ပှၤဒီမါဝၤလၢညါခံဂၤ ကသံၣ်သရၣ်လၢညါယထံၣ်ဘၣ်န့ၣ်, ပှၤကဲကသံၣ်သရၣ်ယၤနီၤ, အဝဲတၢ်သီၣ်ပံထံၣ် အဝဲမၤယါလဲၣ်နသ့ၣ်ညါ, ပှၤတဲအိၣ်မူကဆှဲကဆှီတုၤလၢအမါအိၣ်ဝးအိၣ်ဘျီ ဘှံဘှါဒိၣ်န့ၣ်က့ပှၤ, ကနၣ်တၢ်တၢ်ကီတၢ်ခဲ, တဘၣ်လၢကီးယဲ, ယဟးသုးကတဘၣ်လၢကီးယဲ, နမ့ၢ်နသုမ့ၢ်တဘၣ်လီၤဒီး တၢ်န့ၣ် မ့ၢ်အီၤလဲၤခိၣ်နူာ်ဃ့န့ၣ်မ့ၢ်လီၤ ရၢၡါမၤယကလီၤမး ယဘၣ်ကဲရၢၡါဝဲတၢ်န့ၣ် ဝဲလၢ ဖါတံၢ်ဂၤဒီး မတၤကမၤယီၤလဲၣ်, ဖ ဖှိၣ်လီၤခးဆိပှဲၤပှဲၤ, ခးဆိဃု, နမၤနၢၤတၢ်ခဲလၢာ် ဒီးထိးဟဲဝံၤ ပှၤကညီအဲၣ်ဒိးကွၢ်လံ, ကစၢ်ဧၢ, ယထီၣ်က့ၤမီၢ်တဘၣ်လၢၤဘၣ်လဲၣ်, ယတၢ်ဟး, လိၣ်ဘၣ်ပှၤပံၤတၢ်ထဲထဲ, ကစၢ်, ဘၣ်အီၤနတၢ်လူၤဖျဲၣ်လံ, နာ်က့န့ၣ် မ့ၢ်မၤလၢဖဲန့ၣ်န့ၣ်, တၢ်န့ၣ်ယဲ, အဝဲအံၤန့ၣ်မ့ၢ်ဒၣ်ထံရူၢ်ကီၢ်သဲးတၢ်ဂဲၤလိာ်ကွဲလီၤ. အဃိသတးန့ၣ် ဒ်သိးဝဲပကဲထံဖိကီၢ်ဖိ ဒ်သိးလီၤဖးဘူၣ်ဟါန့ၣ်, အိၣ်ဆ့ၣ်နီၤန့ၣ် ကလးလဲလိာ်တၢ်လၢ social media နတကျိတကျံတၢ်နီတမံၤ, အကံၤဒိၣ်အကၠီဒိၣ်, အဘ့ၣ်ဒိၣ်အကုဒိၣ်, နီတမံၤဧါ ကစၢ်တဖှိၣ်အီၤလံစွါ, အတၢ်ဘၣ်အီၤဖးနၤ, ပကွၢ်လၢကတၢၢ်ဟဲကိးသနီၤ, စးထီၣ်ကဒီးလံ စးထီၣ်ကဒီးလံ, အံၤန့ၣ်, ပှၤအံၤ ဒ်လဲၣ်လီၤဒီး တၢ်ကွဲးန့ၣ်ဟီဒ်နကဘၣ်မၤလီၤ, တမၤဒီးတညီကးက့ၤဧါ, တဆိကမိၣ်သး, တညီကးက့ၤဧါ, တညီကးက့ၤဧါ တၢ်လၢတၢ်ဂဲၤထံဂဲၤကီၢ်န့ၣ် လၢခီၣ်ဒံဟီဒ် ကဲဘၣ်ဒီး plaster, ခီၣ်ဒံတူၢ်လံ, ဒီး အကစရံနမၤတရူးဘျီဒီး အံၤဘိဖျိန့ၣ် အအံၤပူၤအီလံတၢ်ချၢ, ပကွၢ်ကၠိဖျါဂီၤတုၤပှၤတၢၢ်နီၤလၢမညီမ့ၢ်ပှၤန့ၣ်, မညီကွံပၠးတၢၢ်ပှၤတုၤလၢခိၣ်အခံ, လၢၤဝဲ, မ့ၢ်ခီန့ၣ် ကွံကိတံၢ်ယၤလၢခဲန့ၣ် အဝဲဒၣ်, ထူမဲာ် ယဆိကမိၣ်တပီၢ်လၢ အခါဒၣ်တလိၣ် သုးကျိၤအိၣ်လီၤတဂၤတဘိဒၣ်, အ့စ့လီၤမးယဒိၣ်တၢ်, တၢ်လၢနဂဲၤထံရူၢ်ကီၢ်သဲး, အဝဲ no more election Easy, easy, easy. ဟါ, ဝ့ၢ်ဖါတံၢ်ခဲယိၤမၤလံ. Okay. ကဲ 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 မၤလံ, တဘျီညါဒုးမၤလံ, အဝဲဒုး တၢ်တဖျၢၣ်မၤစၢၤက့ၤလီၤ, ခီပညီလၢမုၢ်ကဖျၢၣ်စးထီၣ်ကဒါက့ၤ, ဝၢ်လီၤ တၢ်တဖျၢၣ်မ့ၢ်တအိၣ်ဘၣ် ဝၢ်လီၤဘူၣ်နီၤဖး ပစံးအီၣ်ဝဲတုၤလၢကတၢၢ်ညါဘၣ်လၢာ်လီၤတက့ၢ်, ယဘၣ်အီၣ်ဝဲလၢကတၢၢ်ယံၤ, လွံၢ်ဒိၣ်ဒီးလွံၢ်ဒိၣ်န့ၣ်, နကွဲးမ့ၢ်တဘၣ်ယၤဒီးနသံ, လံတယံာ်လံတယံာ်လံ တၢ်ပၢၢ်ဆၢန့ၣ် မ့ၢ်ဆၢခီပညီတအိၣ်မးလဲၣ်, တယံာ်မးမး, မုၢ်ကကါတမ့ၢ် independent ဘၣ်မး, ကွၢ်န့ၣ် federal, မုၢ်ကပာ်လီၤ BGF တနီၤန့ၣ်, ပကယၤဒီးလၢ အဝဲဒၣ် စစ်ဆေးတဝီနီၤ, ဝဲပာ်လီၤ BGF ဒီးနၤလီၤ, ခီပညီတအိၣ်, BGF, BGF ဒီး PC ဝဲန့ၣ် KTLA ဝဲန့ၣ် KNU ဧါ ထွံသံ, အဘျီနကွၢ်န့ၣ်အခီပညီတအိၣ် ဒ်ဖိယတဲနၤလိၤလိၤလီၤ, တၢ်လၢပတၢ်ပၢၢ်ဆၢအနံၣ် 70 လၢကီၢ်တဘ့ၣ်ဃီအပူၤန့ၣ် တညီလၢၤဘၣ်, တဲစု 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 ဟီလၢ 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 ဟီလၢ, KNU ပယီၤတနၢၤလိာ်သးဘၣ်.